ပပှၤကလုာ်ပှၤကညီဖိကိးဒံနၤဒဲးလၢကီၢ်ပူၤကီၢ်ချၢနီၤ, အဝဲပှၤကစၢၢ်ခံလိကျါ, အဝဲဒၣ်တုၤလၢပမ့ၢ်တဲပှၤကစၢၢ်ခံလိကျါဘျီန့ၣ် ကရံၣ်န့ၢ်ကီၢ် ကီၢ်သူလ့ၤအကီၢ်မ့ၢ် ပှၤကညီကီၢ်ခဲလၢာ်ခဲဆ့န့ၣ် အကစၢၢ်ခံလိကျါသုးက့ လၢကစၢၢ်ခံလိကျါသ့ၣ်တဖၣ်န့ၣ်နီၤ, ပအဲၣ်ဒိးတဲပှၤကညီဖိလၢအဒိၣ်ထီၣ်လၢကစၢၢ်ခံလိကျါဒီးရၤလီၤသးဆူထံချၢကီၢ်ချၢခဲလၢာ်ခဲဆ့န့ၣ်, ပအဲၣ်ဒိးတဲသကိးဘၣ်တၢ်တခါမး ပအဲၣ်ဒိးတဲန့ၢ်တၢ်တခါမးနီၤ, အဃိန့ၣ်ဒီး အဝဲမ့ၢ်ကဲထီၣ် တၢ်မၤလိဒီးကဲထီၣ် မ့ၢ်တကဲထီၣ်ဒီး ပဃ့ကညးဒီးန့ၣ်နီၤ. တၢ်လၢယပာ်သူၣ်ပာ်သးအီၤန့ၣ် ပပှၤကလုာ်အထံရူၢ်ကီၢ်သဲးအတၢ်လဲၤမုၢ်ဆါသ့ၣ်ညါန့ၣ် အတၢ်ဒုးတၢ်ယၤန့ၣ် အဝဲဒၣ်ပှၤကညီဖိသ့ၣ်တဖၣ်န့ၣ် တဘၣ်တၢ်မၤအီၤ တၢ်ဂဲၤအီၤလၢကျဲအဘိဘိန့ၣ် အကျဲန့ၣ်ဆီတလဲသးတတီၤတတီၤနီၤ. ဒီးပအဲၣ်ဒိးတဲတခါအံၤ တၢ်လၢပပျံၤအီၤလၢညါတဖၣ်န့ၣ် ဘၣ်သ့ၣ်သ့ၣ်ခဲအံၤန့ၣ် ပတပျံၤဘၣ်လီၤ ကဲထီၣ်တၢ်တံၤသကိးန့ၣ် အအိၣ်ဝဲတနီၤ. ဘၣ်ဆၣ်သနာ်က့န့ၣ်န့ၣ် ပအဲၣ်ဒိးတဲပှၤကညီဖိတဖၣ်ဒံးလီၤ. အဝဲတမ့ၢ်တၢ်ဂဲၤကလိာ်ကလာ်ဘၣ်နီၤ. တၢ်ဂဲၤပှၤလၢအမုာ်မုာ်ခုၣ်ခုၣ်လၢအကနၣ်က့ၤပှၤန့ၣ်အိၣ်က့ၤ. နာ်က့န့ၣ်ဒီး ပအဲၣ်ဒိးတဲယၤအံၤ ဖဲ အောင်ဆန်းစုကြည် လဲၤဝဲဒၣ်လၢ ကီၢ်နဲၣ်သဲးလၢ ICC ICJ တၢ်ဂ့ၢ်လၢမ့ၢ်အီၤလၢအတၢ်ဖံးတၢ်မၤ သုးမီၤစိရိၤအတၢ်မၤတၢ်တဘၣ်တပူၤအဆၢကတီၢ် အမၤသံတၢ် အဝဲဒ်သိး Rohingya မတၤသ့ၣ်တဖၣ် တၢ်ဂ့ၢ်ဖဲန့ၣ်ဆၢကတီၢ်န့ၣ် အဝဲဒၣ် အောင်ဆန်းစုကြည် န့ၣ် အဝဲဒၣ်ကဲဝဲဒၣ် NLD နီၤ. တၢ်လၢ NLD န့ၣ် အပှၤန့ၣ်ရၤလီၤသဲးတလံာ်လၢပှၤကညီကျါမ့ၢ်ဂ့ၤ ကီၢ်ပယီၤကျါမ့ၢ်ဂ့ၤ ထံချၢကီၢ်ချၢန့ၣ် အမၤတၢ်လၢပှၤတဖုန့ၣ်အဂီၢ်လီၤ. အအိၣ်ဒီဒူၣ်လီၤ. အဃိန့ၣ်ဒီး လၢညါန့ၣ် ပှၤကညီပျံၤပယီၤနီၤ ခဲလီၤမၤသးပှၤကညီတပျံၤပယီၤန့ၣ် အလဲၤသးကါန့ၣ် ဒီး အဝဲဒၣ်န့ၣ် ထီခးဝဲဒၣ် မ့ၢ်အီၤလၢအသုး ခီပညီတၢ်န့ၣ်တၢ်ဘၣ်လီၤန့ၣ် ခီပညီအဝဲလဲၤအိၣ်ပိာ်ဝဲသုးဒီး အဝဲဒ်သိးအဖီၣ်လိာ်စုဒီး မ့ၢ်အီၤလဲၤဒီး မၤသကိးတၢ်ကါန့ၣ်န့ၣ် ဖျါသးကါန့ၣ်တခါ ဘျီဒီး ထံဂုၤကီၢ်ဂၤအံၤ ထံၣ်လၢတၢ်ဝဲန့ၣ်အတၢ်ကမုာ်ကမၣ်လီၤဘျီန့ၣ် ဖဲန့ၣ်အဝဲန့ၣ် ချိးသံသးဒီးထိၣ်ဘှံးသးန့ၣ် စးထီၣ်သူက့ၤဒၣ်ပှၤသီတဖုလၢအဖျဲးန့ၢ်သီတခါလၢမ့ၢ်ဒၣ် အကွဲးဒၣ်လၢ NUG န့ၣ်မ့ၢ်နီၤ အမံၤဆီတလဲသးတဘျုးဖျၢၣ် အဝဲ PDF CDM မ့ၢ်တၢ်မနုၤသ့ၣ်တဖၣ်န့ၣ်အဂ့ၢ်န့ၣ် တၢ်သ့ၣ်တဖၣ်န့ၣ် ဆီလဲသးန့ၣ် မၤလီၤမၢ်တၢ်ခ့ၣ်ခဲလၢာ်လီၤ ပတပာ်သးနီတမံၤဘၣ်ဒၣ် ပခ့ၣ်ဖိတဖျၢၣ်န့ၣ် လၢအဝဲသ့ၣ်တဖၣ်တၢ်ဆီလဲဖီခိၣ်န့ၣ် ခ့ၣ်န့ၣ်တဖျါထီၣ် ကလီၤမၢ်ရူၢ်လီၤ ပှၤမၤလီၤမၢ်ဝဲနီၤ ဘၣ်ဆၣ်န့ၣ် လၢညါပှၤကညီဖိဘၣ်ယိၣ်လၢခ့ၣ်န့ၣ်ကလီၤမၢ် မုၢ်ဆါတနံၤအံၤခ့ၣ်န့ၣ် လီၤမၢ်ဘၣ်ဆၣ်န့ၣ် ပှၤကညီတပျံၤဘၣ်န့ၣ် အဃိန့ၣ် အလီၤဆီဝဲန့ၣ်ခါ ဒီးပအဲၣ်ဒိးတဲပှၤကစၢၢ်ခံလိကျါန့ၣ် တနံၤညါန့ၣ် ပှၤသူၣ်က့သးပှၢ်လၢညါလၢပမိၢ်ပၢ်ဖံဖုအစိၤန့ၣ် မ့ၢ်သုနီၣ်ဘၣ်ဒံး ပှၤသးပှၢ်မူတဲဒၣ် အဝဲဒၣ်မုၢ်တြီၢ်ပူၤ ဘီယူၤနးယူၤတၢ်ဆၢကတီၢ်ဖဲန့ၣ်ခါန့ၣ် လၢညါပဒိၣ်ထီၣ်ခါန့ၣ် ပှၤသးပှၢ်ပျံၤဝဲဒၣ် ဒီးတၢ်မံၤဒိၣ်ဝဲဒၣ်ခါကွဲးပှၤလၢတၢ်စုညါ ပှၤမိၢ်ပၢ်တဲ တၢ်စုညါ ပှၤကျါန့ၣ် တၢ်စုညါ စုညါခီၣ်ညါ ပှၤပျံၤလီၤ. အဘျီဒီး တဘျီခီၣ်ပှၤထံၣ်ကမုာ်ထံၣ်ကမၣ်လိာ်သးန့ၣ် ပှၤဂၤန့ၣ် အဝဲတဂ့ၤဘၣ်န့ၣ်လီၤ ပှၤမၤသံ ပှၤမၤသံကမုာ်ကမၣ်ဒီးဒၢးန့ၣ် အဃိန့ၣ်ဒီး တၢ်သ့ၣ်တဖၣ်န့ၣ်ပှၤပျံၤနီၤ. ဒ်န့ၣ်အသိးန့ၣ် ပှၤကညီဖိလၢညါန့ၣ် အဝဲဒၣ်ပျံၤဒၣ်ပယီၤလီၤ. ဘၣ်ဆၣ်သနာ်က့ခဲအံၤန့ၣ် မၤသးလၢတနီၤန့ၣ် အဝဲ တုၤလၢ NUG ထီၣ်ဘျီညါ ဘျီန့ၣ် တပျံၤလၢဝဲဘၣ်ဘျီ မၤတၢ်ဒ်သိးအတံၤဖိသကိးဖိန့ၣ် နာ်က့ဒီးပတတြီဘၣ် ပအဲၣ်ဒိးတဲနံၤဒၣ်လီၤန့ၣ်လီၤ. ပအဲၣ်ဒိးတဲဘၣ်မိၢ်ပၢ်ကစၢၢ်ခံလိကျါ ပှၤကညီဖိတဖၣ်ဒ်အံၤ တနံၤညါန့ၣ် ပအဲၣ်ဒိးတဲတၢ်န့ၣ် မ့ၢ်ဒၣ် တၢ်စုညါ အဒိ ပှၤသးပှၢ်လၢညါန့ၣ် ပှၤပျံၤဝဲ ပှၤပဲာ်ဝံပဲာ်နါလီၤ ပှၤပျံၤဝဲ ဘျီန့ၣ် ပှၤပျံၤဒၣ် ကၢ်သိးလံာ်ပီၣ်တ့ထိၣ်ဖးဒိၣ်န့ၣ် အဝဲမ့ၢ်အိၣ်လၢမုၢ်နၤခီန့ၣ် အဝဲမ့ၢ်ကိးထီၣ်လၢပှၤန့ၣ် ကွၢ်တဘျီဃီန့ၣ်န့ၣ် ပှၤဒီသဝီန့ၣ် ဘှ့ၣ်ယုၢ်ကလးပျံၤလီၤ. ခီပညီ ပှၤပျံၤမးထိၣ်ဖးဒိၣ်တကလုာ်န့ၣ် ထိၣ်တကလုာ်န့ၣ် အဝဲဟးလၢမုၢ်နၤခီန့ၣ် အဝဲမ့ၢ်ဟးဒၣ်ထိၣ်ဖးဒိၣ်န့ၣ် လံာ်ပီၣ်တ့န့ၣ် အဝဲန့ၣ်ဟးစူၤအီၤဆီဘိန့ၣ် စုညါသီခီညါသးမၤတၢ် စူၤအီၤစူၤ ဟဲက့ၤလၢအယံၤအီၤဝဲ အဝဲမ့ၢ်လဲၤလၢသဝီပူၤန့ၣ် အဝဲကွၢ်လၢသရိာ် တၢ်ပျိၢ်လၢအထီ မ့တမ့ၢ်ကစၢၢ်လၢအထီကၠီလၢတၢ်ဖီခိၣ်န့ၣ် ဒီးလၢတၢ်ဖီခိၣ်လီၤန့ၣ် အဝဲကွၢ်ဟုၣ်ကွၢ်ဟုၣ်ကွၢ်ကွၢ်လၢယူၤလီၤတထံၣ်ဃီအီၤ စူၤအီၤဆီဘိတဘ့ၣ်ဟဲက့ၤဒီးဃဲန့ၣ် အဝဲန့ၣ်ဒီး လံာ်ဖးဒိၣ်န့ၣ်တကလုာ် ဘျီဒ်န့ၣ် ဘီၣ်သိၣ်န့ၣ် ဘီၣ်သိၣ်န့ၣ်မ့ၢ်ဖီၣ်ဒ်န့ၣ် စှီၤတၢ်လၢအစုညါသးလီၤ အခီညါသးလီၤ အစုမ့ၢ်ခီမ့ၢ်လီၤ. လံာ်ပီၣ်တ့နာ်က့န့ၣ် စှီၤတၢ်လၢအစုညါသးခီညါသးလီၤ. မုၢ်မဆါတနံၤညါအံၤန့ၣ် တၢ်သူ တၢ်ဒုးတၢ်ယၤကျဲလၢမ့ၢ်ဒၣ် တၢ်စှီၤတၢ်လၢတၢ်စုညါခီညါနီၤ. အဃိန့ၣ်ဒီး တၢ်သူန့ၣ် အဝဲမ့ၢ်ဖှဲးပှၤမ့ၢ် ဖှဲးလၢအစုညါသးန့ၣ် ဘျီဃီန့ၣ် ပှၤမဲာ်ချံ ပှၤဘ့ၣ်တဂ့ၤကူတဂ့ၤလၢၤဘၣ်. တၢ်စုညါခီညါ ဘီၣ်သိၣ်စုညါသး လံာ်ပီၣ်တ့စုညါမ့ၢ် တၢ်သ့ၣ်တဖၣ်န့ၣ် မုၢ်မဆါတနံၤညါန့ၣ် ပှၤသူဝဲဒၣ်တၢ်စုညါခီညါသ့ၣ်တဖၣ် ဟဲလီၤလၢပှၤကညီအကျါလီၤ ပှၤကညီဖိသ့ၣ်တဖၣ် တနီၤလၢအဒိၣ်တဖၣ်န့ၣ် ကဲထီၣ်က့ၤဒီးတၢ်ဆူညါခီၣ်ညါဒဲး က့ၤဆှၢလီၤကဒါက့ၤထံဖိကီၢ်ဖိအကန့ၣ် အအိၣ်ဝဲမုၢ်ဆါတနံၤညါန့ၣ် အဃိန့ၣ်ဒီး တၢ်ဒုးကျဲလၢပှၤဆီတလဲမုၢ်ဆါတနံၤ ပှၤသူဝဲဒၣ် ဒ်သိးမုၢ်ကျိၤဝဲၤကွာ်သ့ၣ်တဖၣ် သူဝဲဒ်သိးလၢညါ Bruce Lee ကွဲးန့ၣ် ပဖိသၣ်ပထံၣ်န့ၣ် Bruce Lee မး ယၤ တဘျီဃီန့ၣ် စံၣ်စူၤဝဲပှၤမဲာ်ချံတဖျၢၣ် ကွံကနၣ်ခဲန့ၣ် မဲာ်ချံဟးထီၣ်တထံၣ်လၢကျဲဘၣ်. Jackie Chan သ့ၣ်တဖၣ်န့ၣ် မၤကၠါစူၤဝဲလၢပှၤကိာ်ယူၤ တၢ်ဒုးကျဲခဲန့ၣ် တၢ်ဒုးဘၣ်လၢတၢ်ဆူညါသးခီၣ်ညါသး ဟးစူၤထီၣ်လီၤ. အိၣ်လၢအယံၤန့ၣ် မ့ၢ်အဒိမ့ၢ်လဲၤနုာ်လီၤထိၣ်ဖးဒိၣ်မုၢ်နၤခီပှၤပျံၤန့ၣ် ပှၤကစၢၢ်ခံလိကျါန့ၣ် အါတက့ၢ်လၢညါန့ၣ် အပျံၤထိၣ်ဖးဒိၣ်မုၢ်နၤခီကျါန့ၣ်လီၤ. ဒီးအဝဲန့ၣ် ပာ်ဒံးပာ်ကမၣ်လိာ်သးအီၤ တၢ်မ့ၢ်တဂ့ၤဘျီန့ၣ် အဝဲဟးဆိကမိၣ်ပၢဝံပၢနါလိာ်သး အဝဲဟးမၤသံပယိာ်ကၠါလိာ်သးန့ၣ် အလီၤပျံၤ တၢ်ဆၢကတီၢ်ခဲအံၤန့ၣ် တၢ်ဆူညါသးခီၣ်ညါသးအတၢ်ဒုးအကျဲန့ၣ် အဝဲန့ၣ် ပတပာ်သးနီတဂၤဘၣ်. အဘျီန့ၣ် နမ့ၢ်ဆိကမိၣ်ထံအီၤနီၤ တၢ်လၢတၢ်ဆူညါခီၣ်သးတၢ်စူၤန့ၣ် တၢ်လၢလံာ်ဖးဒိၣ်တကလုာ်န့ၣ် မ့မ့ၢ်လၢထံဒိၣ်ကီၢ်လဲၣ်န့ၣ် အဝဲထံၣ်ဝဲဒၣ်ထိၣ်တကလုာ်န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့လၢအဖီၣ်တၢ်ဒ်လဲၣ် အမၤန့ၢ်တၢ်ဒ်လဲၣ် ကွၢ်တၢ်ဒ်လဲၣ် ပှၤတမၤနၢ်ကၠိဘၣ်န့ၣ်ထိၣ်တကလုာ် ဘျီဒုးပှၤတနီၤကွၢ်လိန့ၣ်ဒီး ဒိတၢ်ဒုးတၢ်ယၤမ့ၢ်ဟဲဘၣ်ဝဲန့ၣ် ကွၢ်ဒၣ်သိလံာ်မိၢ်ဃါအကွဲး လံာ်မိၢ်ဃါအကွဲး လံာ်ကြီကြီအကွဲး မိၢ်ပှၤထိဒီးပှၤတမၤညါန့ၣ် ခဲအံၤန့ၣ် ပှၤသူဝဲကျဲန့ၣ်လီၤ. ဒီးအဂၤတမံၤန့ၣ် ပထံၣ်ဘၣ်လၢ ပှၤတဲဝဲဒၣ် တၢ်ကစီၣ်ဖိတဖျၢၣ် ဟ့ၣ်ဝဲဒိတၢ်တဲခဲဒၣ်မုၢ်ဆါတနံၤညါန့ၣ် NUG န့ၣ် လဲၤပာ်ဖျါတၢ်လၢထံဒိၣ်ကီၢ်လဲၣ်မဲာ်ညါ ဒီးဝဲဒၣ် KTLA နာ်က့ပာ်ဖျါန့ၣ် ပှၤခံဂၤ နာ်က့နမ့ၢ်ကွၢ်လၢ အဝဲဒၣ် NUG အတၢ်လဲၤကျဲမုၢ်ဆါတနံၤညါ ဟ့ၣ်လီၤဂာ်ဒ်သိးလံာ်ဖးဒိၣ်အကွဲးအီၤ အဝဲ လံာ်ကြီကြီအကွဲးအီၤ အဘျီန့ၣ် အလီၤဂာ်ဒ်သိး တၢ်ဆူညါခီၣ်ညါ အဝဲကွၢ်လၢမုၢ်ခံမုၢ်နၤလၢပှၤတတိာ်သိး အဝဲအိၣ်ယူၤလီၤကၠီၣ်တၢ်လၢန့ၣ်တကၠိ ဟဲက့ၤဖၢနုာ်လီၤလၢအထၢၣ်ပူၤ အိၣ်ယူၤလီၤလၢန့ၣ်တကၠိ ဟံးဒီးပှၤနီၣ်ဂံၢ်နီၣ်ဒွး သုးမုၢ်သံၣ်ဘိနီၣ်ဂံၢ်ဒီး တၢ်ခဲလၢာ်န့ၣ် မ့ၢ်ကွၢ်ထံန့ၣ် ဟဲက့ၤအိၣ်လၢ NUG အထၢၣ်ပူၤလၢကၠီလံဒီးခဲန့ၣ်နီၤ ပကစၢ်သ့ၣ်ခီဒုဒီး ပဂုာ်လိာ်ဂဲၤလိာ် ဘၣ်ဆၣ်မ့ၢ်ကွၢ်လၢလံာ်ကြီကြီလံာ် တၢ်ဆူညါခီၣ်ညါသးန့ၣ် ကၠိ အကၠိလၢနနီၣ်ဂံၢ်နီၣ်ဒွး ကၠိလၢနနီၣ် ပၢနုာ်ဒ်သိးအမ့ၢ်ပှၤဖးဒိၣ်တကလုာ်လီၤ. ဒီးဘၣ်ဆၣ်သနာ်က့ဒီး မ့ၢ်ဟဲကီၢ်သူလ့ၤဂဲၤဆၢထၢၣ်ဒ်သိးလၢ အဝဲဒၣ် ပှၤကိးလၢ KTLA သ့ၣ်တဖၣ်န့ၣ် ဒ်သိးအဖျါထီၣ်က့ၤ အဖျါထီၣ်လၢပှၤကလုာ်အကျါဒ်သိး NUG အကၠိကၠိ အ president တဖျၢၣ်ဒီး ဝဲ KTLA ဖျၢၣ်န့ၣ် တၢ်ခံဖျၢၣ်န့ၣ် ဒၣ်ဒိၣ်ဆံးလိာ်သး ပဝဲပှၤကညီဖိခဲလၢာ်ခဲဆ့လၢပဂဲၤလိာ်တၢ်မုၢ်ဆါတနံၤညါ ပမ့ၢ်ဘၣ်ကွၢ်န့ၣ် ခီဖျိလၢ ပှၤဒုးဝဲလၢလံာ်ကြီကြီအကွဲး ပှၤဒုးဝဲဒ်သိး Bruce Lee ယူၤလီၤလၢန့ၣ် ကၠိဘၣ်မဲာ်ချံဟဲက့ၤထံၣ် ပှၤပၢနုာ်ပှၤစူး ပှၤစူးတၢ်ခဲ NUG န့ၣ် အမၤဒ်သိးအစူးတၢ်ဖိတၢ်လံၤ အစူးပှၤနီၣ်နီၣ်ဒီး ဒ်သိးအမံၤကဒိၣ်လီၤ အကီၢ်ပယီၤန့ၣ်ကဖျါထီၣ်နီၤ NUG နီၤ ဝဲန့ၣ် အဝဲကိးဒိၣ်လီၤမံၤန့ၣ် အနီၢ်နီၢ်ဟီန့ၣ် လၢညါန့ၣ် ပပျံၤဒၣ် မီၤစိရိၤသ့ၣ်တဖၣ်အံၤ ပှၤသ့ၣ်တဖၣ်အံၤန့ၣ် ပပျံၤအီၤလီၤ. ဘၣ်ဆၣ်ခဲအံၤန့ၣ် ပလဲၤနုာ်လၢအဖျါစ့တ့ဒၢန့ၣ် ပကစၢ်တသ့ၣ်ညါဒံး အဝဲသ့ၣ်ကၠိတၢ်ဒ်သိး ထိၣ်ဖးဒိၣ် ပှၤတၢ်ပှၤတဲဝဲဒၣ် ထိၣ်မုၢ်နၤဃီကိးကူန့ၣ် ထိၣ်တကလုာ်န့ၣ် ဟးကၠိပှၤသူၣ်ပှၤသးယါန့ၣ်န့ၣ် ကၠိလီၤကၠိဖဲန့ၣ် ကဲအတၢ်ကၠီဖဲလံဒီး ပဝဲနၤနၤပှၤပှၤဒီး ပတြီတဘၣ်ဒီး အဃိန့ၣ် တဘျီခီန့ၣ် မုၢ်ဆါန့ၣ် ပှၤဂဲၤဝဲလၢကျဲယဲလီၤ. ဘၣ်ဆၣ်ပတသ့ၣ်ညါသ့ၣ်ခီဒီး ဝဲပလဲၤဝဲန့ၣ်လၢပှၤဖျါစ့တ့ဒၢဖျၢၣ်န့ၣ် ဖုၣ်ဖုၣ်ဖုၣ် အမ့မ့ၢ်တၢ်မ့ၢ်တၢ်တီဒီးဂ့ၤမ့ၢ်နီၤ မ့တမ့ၢ်တၢ်မ့ၢ်တၢ်တီဒီး မုၢ်တနံၤအီၤဒီး ကကဲတၢ်ကီတၢ်ခဲဒ်လဲၣ်. ဒီးပမ့ၢ်ဘၣ်ကွၢ်ကဒီးလၢမ့ၢ်လၢ KTLA အဖျါစ့တ့ဒၢတဖျၢၣ်န့ၣ် ဆံးဆံးဖိလီၤဆၢကတီၢ်ခဲန့ၣ် ဘၣ်ဆၣ်န့ၣ် တၢ်လၢအဟဲက့ၤတဖၣ်န့ၣ် ကၠိဒံး တဟးကၠိဝဲညီလၢန့ၣ်လၢန့ၣ်လၢန့ၣ်နီတမံၤဘၣ်ဒံး အိၣ်ဒၣ်ပှၤမ့ၢ်ထံၣ်လၢကျဲဘိအံၤဒ်ဂ့ၤလီၤ ပကဆၢထၢၣ်ဒ်သိးကီၢ်ခိၣ်ဘၣ်အူကၠံကျဲလီၤန့ၣ်ဒီး ပပှၤကလုာ်ပှၤကညီန့ၣ်ကဖျါဒံးလီၤ. အဝဲန့ၣ်ဟီဒ်ဒီးပှၤကိးဂၤဒဲးန့ၣ် ဟဲက့ၤနုာ်ဂ့ၤ တဂၤတဂၤန့ၣ် အဝဲန့ၣ်န့ၣ် ဘၣ်သ့ၣ်သ့ၣ်ဒီးတၢ်ဆံးတၢ်ဒိၣ်ခဲန့ၣ် အမၤတၢ်မနီၤ. ခဲအံၤန့ၣ် တၢ်အိၣ်သးခံခါလၢ အဝဲကီၢ်သူလ့ၤ အထံဖိကီၢ်ဖိနီၣ်ဂံၢ်နီၣ်ဒွးကဟဲက့ၤပာ်ဖှိၣ်သးခဲလၢာ်ခဲဆ့န့ၣ် အဝဲဒၣ်ဆံးတဖျၢၣ် ဒီးမ့ၢ်လၢ NUG ဖျၢၣ်န့ၣ် မ့ၢ်တၢ်မ့ၢ်န့ၣ် ဟးကၠိတၢ် ခီဖျိလၢပှၤကညီမၤစၢၤအါဒီးကလုာ်ဒူၣ်ဖိမၤစၢၤ ပှၤလၢအမၤဒုၣ်ဒါပယီၤတၢ်မၤ အဝဲ NUG တၢ်မၤန့ၣ် ရၤလီၤသ့ၣ်န့ၣ် ခီဖျိလၢဟံးနီၣ်ဂံၢ်နီၣ်ဒွးဟံး ထံဖိကီၢ်ဖိနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒ်အမ့ၢ်တၢ်တခါအဃိ ဖးဒိၣ်တကလုာ်လီၤ. ဘၣ်ဆၣ်တၢ်ခံခါန့ၣ် မုၢ်ဆါတနံၤ အတၢ်ဝဲဒၣ်မနီၤ. ဘၣ်ဆၣ်ဒီးပှၤတနီၤဒုးဒွးဒၣ်လၢမ့ၢ်လၢ အဝဲကီၢ်သူလ့ၤခါဒုးအလဲၤနံၤဘၣ်လဲၣ် လဲၤတနံၤဘၣ်. ဘၣ်ဆၣ်သနာ်က့အိၣ်ဆံးဆံးဒီး အိၣ်ဝဲဒၣ်ဒ်သိးအမ့ၢ်ဒၣ်ဆၢထၢၣ်ဒ်ကီၢ်သူလ့ၤဒ်ကီၢ်ခိၣ်ဘၣ်အူကၠံအကျဲအကါန့ၣ်တခါ တၢ်ပာ်သးအိၣ်ကါန့ၣ် ဒီးဘၣ်ဆၣ်တၢ်ဖးဒိၣ်တလိၣ်ဒုးမ့ၢ်ကွၢ်ထံခဲအံၤန့ၣ် မ့ၢ်သ့မ့ၢ်ဘၣ်န့ၣ် တၢ်ဖးဒိၣ်တလိၣ်န့ၣ် ကဲးဒိးစူၤဝဲဒၣ် KTLA KTK ကီၢ်သူလ့ၤကျါန့ၣ် ခဲလၢာ်ကလီၤ. အဝဲလံာ်မိၢ်ပှၢ်ကွဲးနီၤ ပှၤကိးလၢမုၢ်နၤခီကူငဲအီၤကွဲးအၢထိဘျီန့ၣ် အဝဲကဂီၤတၢ်ဘၣ်ဒီး က့ၤက့ၤတၢ်န့ၣ်လၢထၢၣ်ဖးဒိၣ်ခဲလၢာ်လီၤ. အဃိန့ၣ် ပှၤကညီဖိလၢ ကီၢ်ပူၤကီၢ်ချၢခဲလၢာ်ခဲဆ့နီၤ, မ့ၢ်ဒၣ်ပဟ့ၣ်ခီဟ့ၣ်နီၤပတၢ်ထံၣ်တဂၤလီၤ. ခဲအံၤန့ၣ် လံာ်ကြီကြၢ်ဖးဒိၣ်အဝဲ ထိၣ်လၢဟီၣ်ခိၣ်မုၢ်နၤခီလၢပှၤထံဖိကီၢ်ဖိပျ့ၤတံၢ်လံလၢညါဟးအီၣ်ပှၤကလါဒီး ဟးယံၤတၢ်ဒ်န့ၣ် မုၢ်မဆါတနံၤအဂဲၤဆၢထၢၣ်ဖျါထီၣ်အံၤန့ၣ်အဃိန့ၣ်ဒီး ပဝဲလၢအမ့ၢ်တၢ်ဆံးဆံးဖိသ့ၣ်တဖၣ်န့ၣ် ပမ့ၢ်တပလီၢ်သးန့ၣ် မုၢ်တနံၤပှၤကဂီၤလီၤပှၤဖဲန့ၣ်ဒီး ပှၤကတၢၢ်န့ၢ်ဝဲ plastic ဒၢဖးဒိၣ်ဖျၢၣ်ခီဖျိန့ၣ် ပအဲၣ်ဒိးတဲန့ၣ် ပဘၣ်ပလီၢ်သးနီၤနီၤ. အဃိန့ၣ် ခဲအံၤန့ၣ် တၢ်ဒုးတၢ်ယၤအကျဲ ထံဂၤကီၢ်ဂၤန့ၣ် နကွၢ်ဒ်သိးလံာ်မိၢ်ဃါကွဲး Bruce Lee ကွဲး Jackie Chan ကွဲး တၢ်သ့ၣ်တဖၣ်န့ၣ် ထဲကဂီၤတၢ်လၢ လဲၤဒ်သိးလံာ်ပီၣ်သ့ဆူညါသးခီညါသး ဆီမိၢ်ပှၤကွဲး တၢ်သ့ၣ်တဖၣ်န့ၣ် ပဝဲနၤဒီးပှၤန့ၣ် ပတပာ်သးနီတမံၤ ပှၤကဂီၤဝဲလၢတၢ်ဆူညါသးခီညါသးအစိၤခဲန့ၣ် အဃိန့ၣ်ဒီး ပအဲၣ်ဒိးတဲပျးန့ၣ် တမ့ၢ်လၢပထီဒါဘၣ်. ပှၤကိးဂၤဒဲးန့ၣ် မ့ၢ်ထံၣ်လၢအဝဲလံာ်ကြီကြၢ်ဖးဒိၣ်တကလုာ် အဝဲဒၣ် ထိၣ်လၢအကိးလၢမုၢ်နၤခီလၢဟးအီၣ်ပှၤကလါ ဟးကဂီၤပှၤညီ ဟးမၤပျံၤမၤဖုး ဒူဖိသဝီဖိပျံၤလၢညါန့ၣ် မ့ၢ်ကိးလၢပှၤတထံၣ်ဃီန့ၣ်န့ၣ် ပှၤဒီသဝီဘှံးဘ့ၣ် တၢ်သ့ၣ်တဖၣ်န့ၣ် လၢညါပပျံၤနီၤ. ဘၣ်ဆၣ်ခဲအံၤန့ၣ် ပှၤသူဝဲကျဲဘိန့ၣ် ခဲအံၤန့ၣ် ကကဂီၤပဝဲပှၤကညီဖိခဲလၢာ် နးနးပှၤပှၤခဲလၢာ်န့ၣ် အဃိန့ၣ် မ့ၢ်ပကဒိးကဂီၤပသးလၢပှၤတဒူၣ်န့ၣ် မ့တမ့ၢ်န့ၣ် ပကအိၣ်လၢပှၤဆံးပှၤဒီး အဒိးသန့ၤလၢပဝဲတဂၤတဂၤမနီၤ ပဟ့ၣ်ခီဟ့ၣ်နီၤလီၤ ပတၢ်ထံၣ်လီၤဝဲနီၤ. လၢညါန့ၣ် တၢ်လၢပပျံၤအီၤ ခဲအံၤပတပျံၤလၢၤဘၣ်. တၢ်လၢအမ့ၢ်ပဒုၣ်ပဒါ ခဲအံၤကဲအပျံၤသကိး ဒီးပှၤကညီတဲဒၣ် လဲၤဒိးလီၤနကိာ်လၢဝ့ၢ်တကူၣ် လၢညါန့ၣ် နဘၣ်လဲၤလၢဝ့ၢ်တကူၣ်နီၤ ခဲတလိၣ်နလဲၤဝ့ၢ်တကူၣ် နလဲၤကီးအဘူးသံလီၤဒီး အိၣ်ဆူၣ်ထံခီၣ်ထံးလီၤန့ၣ် အတၢ်ခဲလၢာ်န့ၣ် မ့ၢ်ဒၣ်သိးတၢ်ဒိးလီၤပသးတခါက့မနီၤ. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်န့ၣ် လၢမိၤစိပာ်ဃာ်လၢညါန့ၣ် အတမၤတၢ်မ့ၢ်တၢ်တီဘၣ်. ဘၣ်ဆၣ်ခဲအံၤတစိၤဒီး ပဝဲပှၤကညီဖိပထံၣ်လၢအမၤတၢ်မ့ၢ်တၢ်တီန့ၣ် အဝဲ ပှၤကညီဖိတၢ်ထံၣ်ဆီတလဲသးဖဲန့ၣ်တခါ. အဃိန့ၣ် ပအဲၣ်ဒိးတဲလၢပှၤကစၢၢ်ခံကလိကျါဖိနီၤ လၢအဒိၣ်ထီၣ်ဘၣ် အသ့ၣ်ညါဘၣ်တ့ၢ်လံ အနၢ်ဟူဘၣ်တ့ၢ်လံ တၢ်စုညါခီၣ်ညါ တၢ်ကဂီၤပှၤ တၢ်ကဂီၤပှၤ ကဂီၤပကလၤ တၢ်ကဂီၤတၢ်ဖီၣ်ဃာ် တၢ်သူကျဲသနူခဲအံၤန့ၣ် ဟဲတုၤလၢပစိၤခါဆၢကတီၢ်အဃိန့ၣ်ဒီး ပဝဲပှၤကညီဖိသ့ၣ်တဖၣ်န့ၣ် ပလီၢ်ပသး ပကကဲထီၣ်ထိၣ်ဆးလံာ်ဆး ပကကဲထီၣ်တၢ်ဆး အဃိန့ၣ် တၢ်ကဂီၤ ပမဲာ်ချံအတၢ်ကဂီၤခီန့ၣ် ဒိးသန့ၤလၢပဝဲသ့ၣ်တဖၣ် ပတၢ်ဆိကမိၣ်လီၤ. ပကဒိးကဂီၤပသး ပကဒိးပာ်ဃုာ်ပသး တဒိးပာ်ဃုာ်ဘၣ်အကန့ၣ် ပတနၢ်ပၢၢ်နီၤ. ဒီးဂၤတမံၤန့ၣ် မုၢ်မဆါတနံၤညါ ပှၤကညီဖိသ့ၣ်တဖၣ်န့ၣ် ပၢၢ်ဖျါထီၣ်ဝဲဒၣ်ဒ်သိးလၢခဲအံၤန့ၣ် နဃုပှၤကညီကသ့အီၤန့ၣ် မ့ၢ်ဒၣ်နဘၣ်မၤတၢ်ပနီၣ်တခါဒ်သိး အဝဲဒၣ် နခိၣ်ဂီၤန ID ကဘၣ်အိၣ်တခါ ဒီးနမ့ၢ်အိၣ်ဝဲဒၣ်လၢဒ်သိး တၢ်ဖးဒိၣ် တၢ်စုညါသးခီၣ်ညါသးအကဂီၤတၢ်တကလုာ်ဒီး နဘၣ်အိၣ်ဝဲဒၣ်လၢ ကီၢ်ပယီၤအဝဲ ID ကီၢ်ပယီၤအမၤဘူးတံၢ်ယါန့ၣ် ဆၢကတီၢ်မနီၤ. မ့ၢ်ဒၣ်ပဟ့ၣ်ခီဟ့ၣ်နီၤ ပတတဲဆါဘၣ်. ပှၤကညီကိးဂၤဒဲး ဖဲသုကစၢ်ဃုထၢကျဲဒီးသုဆိကမိၣ်ဘၣ်န့ၣ် သုမၤသ့လီၤ. မ့ၢ်ဒၣ်တခါလၢပဟ့ၣ်ခီဟ့ၣ်နီၤဂ့ၤတၢ်ထံၣ်လၢ မုၢ်မဆါန့ၣ် တၢ်လဲလိာ်အသးတခါ လၢတၢ်ကဂီၤပှၤလၢတၢ်စုညါခီၣ်သး ပှၤက့ၤပာ်ဖှိၣ်ဝဲလၢတၢ်လီၢ်တပူၤဃီ လၢစရီတဘ့ၣ်ဃီပူၤ လၢကီၢ်တဘ့ၣ်ဃီအမံၤအဃိန့ၣ်ဒီး အန့ၣ်လၢ plastic ဒၢဖးဒိၣ်န့ၣ် နမ့ၢ်လဲၤဃုပှၤကညီအမံၤန့ၣ် ခ့ၣ်န့ၣ် တအိၣ်လၢတၢ်တဖျၢၣ်န့ၣ်အပူၤအီၤန့ၣ် အဝဲမ့ၢ်ဒၣ်တခါလၢပဘၣ်ဆိကမိၣ်နီၤနီၤ. မ့မ့ၢ်လၢ plastic ဒၢဆံးဆံးဖိလၢပှၤဘျါထီၣ်ခဲလၢာ် အမံၤ ပဝဲပှၤကညီအမံၤလၢမ့ၢ်ခ့ၣ်န့ၣ် ပာ်ဃုာ်ဒ်ဖဲန့ၣ်အဃိန့ၣ် ပဝဲသ့ၣ်တဖၣ်ပကဆိကမိၣ်တၢ်ဂ့ၢ်ခံခါအံၤ အဝဲန့ၣ်ပအဲၣ်ဒိးတဲယါန့ၣ်ခါနီၤနီၤ.